Hello, hello. Hello ကိးဂၤဒဲးနီၤ, သမူသကိးသ့ၣ်, အဝဲ ယဟဲမၤလိာ်ကွဲဒီး live စဲးဖိ, တမ့ၢ်ယဟဲတဲတၢ်ကစီၣ်ဘၣ်မးနီၤ, ယဟဲမၤပျီဒီး live စဲးစဲးအံၤလီၤ. အဝဲ ပှၤတနီၤနီၤဒီးဟဲသံကွၢ်ယၤလၢ ဘၣ်ဃးယတဲတၢ်ကစီၣ်န့ၣ်, ယတဲတၢ်ကစီၣ်တပိၤမးမး, တဲလီၤမၢ် တဲလီၤမၢ်, နီၣ်ဂံၢ်တၢန့ၣ် ယဟးမးနီၤ, နီၣ်ဂံၢ်ခံအီၤဒီးယဆိက့, ခဲခဲယဆိက့မး, ယဆိက့တဘျုးသီလံ, ယဆိက့လၢမဟါတနွံန့ၣ် ယဘၣ်ဝဲဒၣ် flu, flu လၢ ခးဝဲယၤမး, flu လၢအဒိၣ်ခါန့ၣ်, လၢအနးခါန့ၣ်မး, ယကွၢ်တၢ်ကစီၣ်တဘျီဘျီဒီး တၢ်ကစီၣ်ဟဲပှၢ်ကြၢးရှဲန့ၢ်လိာ်သးလၢ ဘၣ်ဃးလၢ Ukraine, Russia တၢ်ဒုးမ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, update သးအိၣ်မး, နာ်က့ပှၤဝံၣ်ထီၣ်ခိၣ်န့ၢ်ဝဲ, တဲတၢ်တကဲအီၤနီၤ, ဆိက့ စးလၢမဟါနွံ, မုၢ်, မဟါတနွံ, မုၢ်အိၣ်ဘှံးန့ၣ် စးထီၣ်မဟါနွံမုၢ်အိၣ်ဘှံး, မုၢ်လွံၢ်နံၤလံနီၤ, အဖီခိၣ်ညၣ်လီၤစဲးဖိလီၤ, တဘျါဒံးဘၣ်. ယဆၢမုၢ်လၢ်လၢယကကိညၢ်တၢ်ဃဲးဃဲးဒီး ယကဟဲတဲဘၣ်ကီတၢ်ကစီၣ်, နာ်က့ အဝဲ တအါနွံလၢၤဘၣ်မး, January သီ 20 ဘျဲၣ်န့ၣ် ယကက့ၤထီၣ်လၢ Canada လီၤ, ယကက့ၤတဲမုာ်နီၣ်ဂံၢ်တၢ်ကစီၣ်လံန့ၣ်လီၤ. နီၢ်ကီၢ်တၢ်ကစီၣ်ဒီး update သးခဲခဲမးတၢ်, ယမၤတပ့ၢ်အီၤမးနီၤ, ယအိၣ်ဆူၣ်ဘၣ်. ဘျီ ခံမံၤတမံၤ ယကါနာ်က့ဘၣ် accident ယကါခိၣ်န့ၣ် အမဲာ်ညါလီၤပှီၤလၢ ဟဲက့ၤတၢ်တခါအံၤ, အဝဲအစ့တပံၤအါအါဘၣ်. ကါတခိၣ်န့ၣ်လီၤပှီၤလၢာ်ဘျီဒီး ပဘၣ်လဲၤချ့က့ၤဝဲဒၣ်လၢ အဝဲ first class insurance န့ၣ်, ဆိကမိၣ်ကဘၣ် dollar ဒံး, က့ၤထီၣ်ပူၤလံဒိးဘၣ်လၢၤဘၣ်ကါခိၣ်န့ၣ်, အဝဲ အကဲပှၤကညီဟဲတဲာ်ဝဲမး, မီၢ်တတုၤလဲၣ်ပှၤတဲာ်ဒၣ်န့ၣ်, အဟဲလၢအဆူၣ်လီၤ, မီၢ်တတုၤခိၣ်ဒီးတဘှံးကၠီ ခိၣ်န့ၣ်နီၤ, ဝံသးစူၤလီၤမူတကိးလၢအိၣ်ခိးကနၣ်တၢ်ကစီၣ်ဒီး, ယအိၣ်တဆူၣ်ဘၣ်မးနီၤ, ယအိၣ်မ့ၢ်ဆူၣ်န့ၣ်, ယဟဲတဲတၢ်ကစီၣ်ဒီး တၢ်ကစီၣ် update သးဒၣ်, အဝဲ တမ့ၢ်ယကးဆံးအစုၣ်ထီၣ်တထံၣ်အီၤ, တၢ်ညါကိၢ်ထီၣ်ယၤတၢ်နီၣ်အ့ၣ် မၤတကဲလၢၤဘၣ်, အဝဲ ဒ့ခွါကပီၤၡံ လၢန့ၣ်နီၢ်ပၠးနၤလၢအဝဲ look like Russia economy don't look good. Find out Russia economy. ဒီး Russia economy ဒီး အဘၣ်ဒိဖးယံာ်လံ တၢ်ပှၤဘဲဝ့ၤဘဲဝီၤဒီဒူၣ်ဒီထၢ, အတၢ် အဒီနာ်က့ အတၢ် အကစၢ်ကွၢ်ထွဲလိာ်သးသ့လၢ Russia န့ၣ်, လၢအံၤပၠး မူတကိးသ့ၣ်ပၠးသုလၢ view နီၤ, အကဲ ယတမၤ live နီတဘျီဘၣ်လၢယ YouTube န့ၣ်, ယမၤ live ဟဲဒီး ယနဲၣ်ပၠးသုလၢ view နီၤ, လၢန့ၣ်ဒဲဖိဖျၢၣ်, လၢန့ၣ်ကစၢၢ် အကဲယဟံၣ်မးနီၤ, တၢ်လီၢ်ဒီးအကဲ တၢ်အိၣ်သုးအလီၢ်, တၢ်ကူးအီၣ်, မၤပ့ၢ်လၢၤဘၣ် လူၤဆါယီၢ်ဆါလူၤတကံယီၢ်ကံ, တမၤပျီဘၣ်ဒီး, ယလိဝဲဒၣ်ယၤဒုၣ်လၢန့ၣ် ပှၤညီမၢလီၤယၤဒုၣ်, ဆါဒၣ်ယမးနီၤ, ကွၢ်လၢန့ၣ်န့ၣ်, တန့ၢ်ပၠးသုလၢ beautiful nature န့ၣ်နီၤ, အဝဲအံၤန့ၣ် enjoy life ဒီး nature တၢ်ဘှ့ၣ်တၢ်ဘီ ထိၣ်ဖိကိး မုၢ်နၤခီဒ့ၣ်ကိးသီၣ်, ထိၣ်မိၢ်ဟူကိး အ့ၣ်တၢ်ကိးမျိုးမျိုးမံတၢ်လီၤ, come home ယဘၣ် come ယဘၣ်ကက့ၤ, ယကက့ၤဒၣ်ဟီ, ယက့ၤလၢဆၢကတီၢ်ဘၣ်က့ၤခဲအံၤ, အဝဲ ဃ့ကဘီယူၤလဲၤမၤလၢသီမၤပ့ၢ် နီၤ, ကွၢ်, လၢ ပှၤညီလၢကွၢ်ယၤလၢ YouTube လီၤန့ၣ် အဘၣ်သ့ၣ်သ့ၣ်အထံၣ်ဘၣ်ယဟံၣ်ဒံးဘၣ်မး, တၢ်အါတက့ၢ် ယမၤလၢ ယမၤလၢ Facebook လီၤ, အအံၤ ပှၤညီလၢအဲၣ်ဒိးမၢလီၤအီၣ်, မ်ဟဲသၣ်ဃိအိၣ်က့ၤ, မိၢ်သၣ်ကမူၣ်နီၤ အကစၢၢ်ခိၣ်မိၢ်သၣ်နီၤ ဟဲမးနီၤ, စးကလ့ခွံ တကံ, အဝဲအံၤတကွံဃ့ တကံနီၤ မ့ၢ်ဂ့ၤတိၢ်အိၣ်ခဲလၢာ်လီၤ, န့ၣ်န့ၣ် ယဖိမုၣ်ဆ့ၣ်နီၤအီၣ်တၢ် ယမိၢ်, ယမိၢ်ဂၤဆံးဆံးဖိလီၤန့ၣ်, ယမိၢ်ဂၤနီၢ်ဆံးဆံးဖိလီၤန့ၣ်, ယဖိမုၣ်, နအဖဲယတဟံးတၢ်ဘၣ်, Hey, you liar! I gave you your phone. Hello မုၢ်ဂၤ. No fair. မုၢ်ဂၤ မၤလီၤ. လဲၤဒ့မုၣ်ဖိအဆီယၤဒုး, ယကလဲၤဒုးနဲၣ်ပၠးသုလၢ ထံမိၢ်တြူာ်ခိၣ်နီၤ, ထံမိၢ်တြူာ်သၣ်မံဘီန့ၣ်. ဘူးသံလံ ဘူးသံလံ မၤပံလၢ်. အိၣ်ဒီး အိၣ်ဒီးထွံၣ်ဖံနၢ်ဒုး, ဖဲန့ၣ်ယဝၤဟဲက့ၤဒံး, အဝဲ အမၤဘၣ်က့ၤကါမဲာ်ညါဟဲဝံၤလံမး အတၢ်ဟဲက့ၤထီၣ်စံး. လၢန့ၣ်န့ၣ် အဝဲ ဖဲန့ၣ်ပၠးသုဃိးထူၣ်နီၤ, အ့ ဃိးထူၣ်ယဲ, ပှၤညီအိၣ်ထီၣ်နီၢ်ဂၤမိၢ်သးအီၣ်သၣ်. ပၠးသုထံမိၢ်တြူာ်သၣ်နီၤ, ပှၤညီနီၢ်အီၣ်တၢ်ဆံၣ်ဘ့ၣ်, အမံဘီလံအသၣ်, ထံမိၢ်တြူာ်သၣ်, မံဘီလီၤလီၤတဲာ်န့ၣ်အံၤ, ပှၤညီအီၣ်တၢ်ဆံၣ်ဝံၤဒီး နအီၣ်ဘဲဘၣ်ဖၢလီၤ, ယဲယအီၣ်တၢ်ဆံၣ်ကဲဆီဘၣ်, ဒီခိၣ်လီၤ. Sorry, sorry. ဘၣ်သီတမးယၤဂၤအံၤ, ဖးဘဲရံၤ ပျဲပျဲ, လၢန့ၣ်န့ၣ် နီၢ်သံၣ်နါဒိးလီၤစဲၤလၢန့ၣ် တဘိတဘိ, နီၢ်သံၣ်နါဒိးဒီးအီၣ်မၤတပ့ၢ်, နလဲၤပှ့ၤအီၣ်မတၤလီၤ. အမ့ၢ် ယသ့ၣ်ညါပှၤညီအိၣ်ခိးယၤညိစဲး, ယဆိက့ဘၣ်ယမၤတပ့ၢ်ယၤနီၤ, ယတဲတၢ်ကစီၣ်တကဲ, အဃိန့ၣ် ယဟဲ update န့ၢ်ဝဲဒၣ် သမူသကိးစ့ၢ်, နကွၢ်နီၢ်သံၣ်နါဒိးဘိလီၤစဲၤဖဲ, ဘၣ်ကွၢ်အီၤ, နမၤထီၣ်ကါခါအကဲဘူးဧါ မ့ၢ်ဘၣ်, နဘၣ်ကျးလၢထံးဘၣ် နဘၣ်ဟးနီၣ်ဘၣ်စဲးတချုးလဲၤပံၣ်ဘၣ်, ဝဲလီၤပှီၤလၢဒီး ကျးဘၣ်စဲးတထံးတန့ၢ်ဧါ, ယမ့ၢ်ကဲထံးန့ၣ် ဖံးဖဲဖဲန့ၣ်လီၤမး, နနီၢ်ဆူရၣ်မး ဘျီနီၢ်ဆူန့ၣ်ဘၣ်နမံၤ ဘၣ်ဒိဖဲက့ၤ, ယဆ့ကၤန့ၣ်, ပာ်န့ၢ်က့ၤယၤယဲ, မ့ၢ်တခ့ဘၣ်ဒီး လဲၤပှ့ၤအီၣ်ပသံၣ်တၢ်သူတၢ်သၣ်ဂၤ, ယဝၤလဲၤပှ့ၤအီၣ်တခိးသၣ်ဒီး, ဒိဒူၣ်, ပှ့ၤအီၣ်က့ၤလၢဃိးသၣ်, ကိးဆံၣ်သၣ်ဝဲလဲၣ်, orange, ကွၢ်လၢယဖိဂၤအံၤ, မူသကိး, လၢ Canada hospital take care of your sick, နမ့ၢ်အိၣ်လၢ Canada နမၤယတဲနၤ, တကွၢ်နၤဘၣ်ယဲ, နဘၣ် flu ယဲ ဟီကံၣ်နၤ မၢနက့ၤလၢဒီး, မၢနက့ၤအီၣ် Tylenol ဝံၤဖဲန့ၣ်လီၤ, အလီၤဆီဘၣ်, Canada ပဒိၣ်နာ်က့န့ၣ် မ့ၢ်တဲနဘၣ် flu န့ၣ် ဟီကံၣ်နၤဘျီ မၢနက့ၤအီၣ်လၢ Tylenol Advil န့ၣ် ဝံၤဖဲန့ၣ်, လၢန့ၣ်, ပျီမး မူသကိး, အိၣ်ဘၣ်က့ၤဒီးဆူမဲာ်ညါ တလါတအိၣ်လၢၤဘၣ် အိၣ်သၢနွံလဲၣ် ဘၣ်က့ၤထီၣ်လီၤ. ယဆိကမိၣ်သးလၢ ယအီၣ်ကသံၣ်မ့ၢ်လၢာ်မး ယတၢ်ကကိညါလီၤ. ပှၤခဲခဲအံၤဒီးတကံဒီဂၤလီၤ. တၢ်လၢ flu ဆိကမိၣ်သးအိၣ်လၢ Canada ဒီး ဟဲက့ၤအိၣ်လၢယိၤကီၢ်, အိၣ် Canada န့ၣ် ဂၤဆိးက့နာ်က့ တၢ်ညၣ်ဂိၢ်တအိၣ်ဘၣ်မး အိၣ်လၢတၢ်မၤလၢကူးခါ ဆိကမိၣ်သးဟဲက့ၤလၢယိၤကီၢ်တဆိးက့ဘၣ် မ့ၢ်ဝဲသ့ၣ် ဟဲက့ၤတုၤဒီးလၢယိၤကီၢ်လီၤ. မၤဒၣ်လၢတၢ်ညၣ်ဂိၢ်ထီၣ်တခါ, ယဆိးက့, ယဟဲက့ၤတုၤတတၢတနွံ ယဆိးက့တနွံနီၤ, လါ December ဆိးက့ဒီးတနွံ, တၢ်လၢာ်လိာ်ဖဲန့ၣ် ဟဲက့ၤအိၣ်တအါနွံန့ၣ်, လါ December ခရံာ်အိၣ်ဖျဲၣ်န့ၣ် ကသူၣ်ဖှံသးညီန့ၣ် ဆိးက့ပသံလီၤတၢ်ညၣ်ဂိၢ်ထီၣ်, မၤတကဲလဲၣ်, ကျိးသံလၢၤဘၣ်. ပကထံၣ်လိာ်သးနီၤ, အဃိန့ၣ်, ပှၤလၢဆိကမိၣ်ယလီၤမၢ်ဘၣ်လဲၣ်န့ၣ်နီၤ ဝံသးစူၤလီၤ ကဲ မၤတကဲဘၣ် ဆိက့